မဆါအံၤ လါမ့ၤထီၣ် 7 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိဟဲထီၣ်မၤစၢၤတၢ်အသုးကျိၤလၢ အောင်ဇေယျသုးကျိၤအဂီၢ် ဟံးန့ၢ်ဝဲတၢ်ဘံၣ်ဘၢ BGF အပှၤသုးဖိ DKBA ပာ်ဖှိၣ်အပှၤသုးဖိသ့ၣ်တဖၣ်န့ၣ် အ့ဖြ့လါထီၣ် 14 သီဒီးတုၤလၢလါမ့ၤထီၣ် 6 သီ 13 သီအတီၢ်ပူၤ ကၠိဒိ တိဒၢၣ် သိလ့ၣ်ကျဲမုၢ်ခိၣ်ဒီတဘိ KNDO သုးရ့ၣ် 6 drone အပှၤသုးဖိသ့ၣ်တဖၣ် အတၢ်တ့ၢ်လီၤမ့ၣ်ပိၢ်လၢ drone အတၢ်ဒုးအဃိ သုးမီၤစိရိၤပှၤသုးဖိတခီပၤ BGF သုးကျိၤခိၣ်ခံဂၤ, ခမရ 546 သုးခိၣ်ဒိၣ်တဂၤ, သုးခိၣ်ယီၢ်တဂၤဒီးအပှၤသုးဖိနွံဂၤသံကွံာ်အိၣ်ဒီး ဘၣ်ဒိဘၣ်ထံးအဂၤ 70 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကရ့ၣ်နံၣ်ကီၢ်စဲၣ် လါမ့ၤထီၣ် 6 သီ ဂီၤခီအနၣ်ရံၣ် 10 ဆၢကတီၢ် ကရ့ၣ်နံၣ်ကီၢ်စဲၣ် ဖးဆါကီၢ်ဆၣ် သုးမီၤစိရိၤအသုးကဘီယူၤ MI-17 တစိၤ ဟဲဆှၢလီၤ အပျဲၢ်သ့ၣ်တဖၣ်အဆၢကတီၢ်န့ၣ် ကရ့ၣ်နံၣ်အသုးမုၢ် KA ပှၤသုးဖိအတၢ်ခးလီၤတဲာ်အဃိ သုးမီၤစိရိၤပှၤသုးဖိသံကွံာ် 11 ဂၤဒီး ဘၣ်ဒိဘၣ်ထံးတနီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် သံတွဲကီၢ်ဆၣ် သံတွဲအဝ့ၢ် အယံာ် 15 မံလး တၢ်လီၢ်ကဝီၤလၢ ပၠိၣ်ခၣ်ကစၢၢ်ကပိာ်ကပၤတၢ်လီၢ်ကဝီၤန့ၣ် လၢမုၢ်ဆါလါမ့ၤထီၣ် 7 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်ဒီး လီၤတဲာ်ကမၣ်လၢအပှၤသုးဖိအိၣ်သဝီ လ့သံၣ်အသဝီကိးညါပူၤ ဘၣ်ဆၣ်သနာ်က့အပှၤသုးဖိသ့ၣ်တဖၣ် တၢ်ဘၣ်ဒိဘၣ်ထံးတအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဗန်းမော်ကီၢ်ဆၣ် လါမ့ၤထီၣ် 7 သီ ဂီၤခီ 5 နၣ်ရံၣ်ဆၢကတီၢ် မိၢ်မးအဝ့ၢ်, မၢၣ်စံၣ်အဝ့ၢ်ဒီး ဗန်းမော်အဝ့ၢ်ဖီခိၣ် သုးမီၤစိရိၤအသုးတၢ်လီၢ်ကဝီၤန့ၣ် ဘၣ်တၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. ဗန်းမော်ကီၢ်ဆၣ် စ့ခၣ် သုးတၢ်လီၢ်ကဝီၤ အ့ၣ်ယၣ်ဝတံၣ်ထံကျိ သုးမီၤစိရိၤပှၤသုးဖိဟံးန့ၢ်တၢ်ဘံၣ်ဘၢ တၢ်လီၢ်ကဝီၤ စ့ခၣ်အထံကျိ အတိၤ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤဒီး စ့ခၣ်လီၢ်ကဝီၤ ပလဲတၢ်လီၢ်ကဝီၤသ့ၣ်တဖၣ်န့ၣ် KIA ပှၤသုးဖိဒုးဝဲမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် သရက်ချောင်းကီၢ်ဆၣ် ပဲတဲအသဝီကိးညါပူၤ လါမ့ၤထီၣ် 8 သီအနံၤ သုးမီၤစိရိၤပှၤသုးဖိအိၣ်လၢ ဃိာ်တၢ်လုၢ်ခိၣ်အဖီခိၣ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ ဟဲတ့ၢ်လီၤမ့ၣ်ပိၢ်လၢကဘီယူၤ ကိးမုၢ်နံၤအဃိ ပဲတဲအသဝီကပိာ်ကပၤ ဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးလၢ ပှၤကိးညါပူၤအိၣ်လၢ 3 သီအတီၢ်ပူၤလံဒီး အဝဲသ့ၣ်လိၣ်ဘၣ်တၢ်အီၣ်တၢ်အီဒီးကသံၣ်ကသီသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် လါလိၣ်ကီၢ်ဆၣ် သုးမီၤစိရိၤပှၤသုးဖိဟံးန့ၢ်ဝဲဒၣ်လါလဲ ဖီၣ်ဝဲတၢ်စုတၢ်ကဝဲၤ သုးမီၤစိရိၤတၢ်မဲာ်ချံမၤအ့န့ၣ် လါမ့ၤထီၣ် 3 သီ မုၢ်ဃ့ၢ်လီၤ 2 နၣ်ရံၣ် မံးနံး 30 ဆၢကတီၢ် တီၡ့ၣ်အသဝီကိးညါပူၤ အဝဲဂဲၤလိာ်ကွဲဝဲ တၢ်ဂဲၤလိာ်ကွဲလၢကျိၣ်စ့သ့ၣ်တဖၣ် ထၢကျိၣ်ထၢစ့အဆၢကတီၢ် လါလိၣ်ဘၣ်ကးဘၣ် ရွှေသောင်ယံ သုးဒ့ပှၤသုးဖိအတၢ်လဲၤခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ဝ့ၢ်တကူၣ်အဝ့ၢ် မြတကုန်းကီၢ်ဆၣ် လါမ့ၤထီၣ် 6 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် ကဝီၤသးပှၢ်ဒီး သုးမီၤစိရိၤအတၢ်မဲာ်ချံသ့ၣ်တဖၣ် အိၣ်ဝဲလၢကဝီၤအရူတၢ်လီၢ်ကဝီၤအဆၢကတီၢ်န့ၣ် Together Urban Force အပှၤသုးဖိအတၢ်ဒုးအီၤလၢမ့ၣ်ပိၢ်အဃိ ကဝီၤသးပှၢ်ဒီး သုးမီၤစိရိၤတၢ်မဲာ်ချံသ့ၣ်တဖၣ် ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဝဲၤလဲၣ်ကီၢ်ဆၣ် မံသးလီၢ်ကဝီၤဒီး တၢ်ဝါဒၣ် သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် လါမ့ၤထီၣ် 6 သီ ဂီၤခီ 11 နၣ်ရံၣ်ဆၢကတီၢ် ရတနာဘုံအပှၤသုးဖိပာ်ဖှိၣ်လီၤအသးတ့ၢ်လီၤဝဲမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိသံကွံာ်သၢဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ရတနာဘုံအပှၤသုးဖိ 7 PDF ပှၤသုးဖိ ဘိလၢပှၤပျီတၢ်ပှၤသုးဖိ ဘိယံၤတဲ ဘိယဲယံၤအီၤအပှၤသုးဖိ ဘိစိကၠံအပှၤသုးဖိ ကၠီလဲသဲ သုးရ့ၣ် 15 အပှၤသုးဖိ တောင်သူလယ်သမား သုးပာ်ဖှိၣ်အပှၤသုးဖိသ့ၣ်တဖၣ် ဒုးဝဲဒီး အဝဲသ့ၣ်သူဝဲ Fedwin drone တစိၤဘၣ်ဒိဟးဂီၤကွံာ်ဒီး အပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးတအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ကၢဘလူးကီၢ်ဆၣ် မလဲၣ်အသဝီ လါမ့ၤထီၣ် 7 သီ ဂီၤခီ 6 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိဒီး PDF ပာ်ဖှိၣ်ပှၤသုးဖိကဆူးတၢ်ဒုးကဲထီၣ်ဒီး တၢ်ဒုးကဲထီၣ်အဆၢကတီၢ်န့ၣ် သုးမီၤစိရိၤအသုးကဘီယူၤသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်ဒီး ဟဲခးစဲၤလီၤတၢ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ကလ့အဝ့ၢ်ဖီခိၣ် သုးမီၤစိရိၤအသုးတၢ်လီၢ်ကဝီၤလၢ ဒကစ သုးလီၢ်ခၢၣ်သးတၢ်လီၢ်ကဝီၤ ကလ့ကဘီယူၤသန့တၢ်လီၢ်ကဝီၤဒီး သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤ ခဲလၢာ်ကဆ့လွံၢ်တီၤန့ၣ် လါမ့ၤထီၣ် 6 သီ ဂီၤခီအဆၢကတီၢ် ဘၣ်တၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. ကလ့အဝ့ၢ်အကိးညါပူၤ ဒကစ သုးလီၢ်ခၢၣ်သးတၢ်လီၢ်ကဝီၤအရူန့ၣ် ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone ခံဖျၢၣ် သုးမီၤစိရိၤအသုးဆှၢ တၢ်အီၣ်တၢ်အီအသုးကဘီယူၤအိၣ်လၢ ကဘီယူၤသန့လီၢ်ကဝီၤကိးညါပူၤ ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone လွံၢ်ဖျၢၣ် သုးမီၤစိရိၤအပှၤသုးဖိနီၣ်ဂံၢ် 934 သုးရ့ၣ် အတၢ်လီၢ်ကဝီၤဘၣ်တၢ်တ့ၢ်လီၤမ့ၣ်ပိၢ်လၢ drone သၢဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ရှးထူဝီ drone တၢ်ကူၣ်ဘၣ်ကူၣ်သ့ Fedwing drone ပှၤသုးဖိသ့ၣ်တဖၣ်ဒုးဝဲအိၣ်န့ၣ်လီၤ. ကီၢ်ပယီၤတဘ့ၣ်လါမ့ၤထီၣ် 6 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 123 ဂၤ, ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢ စကဲကီၢ်ဒိၣ် တၢ်စဲးကီၢ်ဆၣ်ကိးညါပူၤတဂၤဒီး တနီသရံၣ်ကီၢ်ဒိၣ် ပလီကီၢ်ဆၣ်ကိးညါပူၤခံဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်ဒၣ်လီၤ. တၢ်ဘျုး.